ကဲ အီၣ်ဆူၣ်လါစဲးကွၢ်ဒ်န့ၣ်, ယဂဲၤက့ၤအီၤဝဲဒၣ် အခိၣ်တီနီၢ်ကီၢ်လံၤသဲးယၤဖိန့ၣ်, အိၣ်ဒီးသင်္ကန်းညီနောင်, အိၣ်ဒီးကိးတရံး ကျိာ်တုၤ ဆအိၣ်သးဟီ, ဆအိၣ်သးနီၢ် မ့ၢ်ဆဒိးဆယၤနီၢ် မ့ၢ်မက့ၤသးယၤ, ဘၣ်ကိးနနီၢ်နီၢ် အီၣ်ခိၣ်ဆိၣ်နါပရၢဝ့ၢ်ဘ့ၣ်နီၢ်သိး ယၤဖိန့ၣ်, ဘၣ်ကိးနနီၢ်ဃီဒီး လီၤဝဲဒၣ်တ့ၢ်ညါလံသဲးဒ်အိၣ်စံ လၢဂီၤလံၤနီၢ်, ဆဒိး ယိသံးဝဲသးယၤ, ယၤဖိန့ၣ် ဒးဘီနီၢ်ဒိးဆၢသဲးလံ ယၤဖိန့ၣ် ဒးဘီမၤဃီသဲးလံ ယၤဖိန့ၣ်, အနီၢ်လၢဒုးနီၢ် မ့ၢ်ဆကြီၣ်ထမီဆလီၤဟီ, မ့ၢ်ဆကြီၣ်ထမီဆလီၤ ဖျိလၢဃွဲးအဖၢအါသဲးဆလီၤ ယၤဖိန့ၣ် ဘၣ်ဆၣ်ဝဲဒၣ်ဂီၤလံၤနီၢ် ဆဒိးဆယၤနီၢ်အိၣ်, အိၣ်ဒီး မုၢ်ဂၤနီၢ် ကဘီယူၤဂဲၤထီၣ်ကၠီလီၤဆၢ ယၤဖိန့ၣ်, ဂဲၤထီၣ်ကၠီအါလီၤဝဲဒၣ်သီၣ်ကယၢၢ်, အိၣ်ဒီး စကစ သီၣ်နီၢ် ကဘီယူၤဂဲၤထီၣ်ကၠီလီၤဝဲဒၣ်အါနီၢ်ဝဲဒၣ်ဆဖိဆလံၤ ယၤဖိန့ၣ်, ဘၣ်ဆၣ်ဝဲဒၣ်ဆဖိဆလံၤနီၢ် အိၣ်ဒီးလီၤထံဝဲဒၣ်လၢ ဆကပၤဃီ, လၢဆကပၤဃီန့ၣ်ဝဲဒၣ် လၢ KNLA အိၣ်ဒီး KNDO သဲး သီၣ်ပကိးသဲးလၢဖးနီၢ်အကျး, အကျးနီၢ် KNDO သီၣ် KNLA သဲးနီၢ် န့ၢ်ဝဲဒၣ် အိၣ်ဒီးဆဖိဆလံၤလၢနီၢ် ယၤဖိန့ၣ်, မ့ၢ်လီၤဝဲထီၣ်ဆဖိဆလံၤအီၤ နသံနါသံလီၤ ယၤဖိန့ၣ်, အိၣ်ဒီးဆမဲာ်လၢဂီၤလံၤဃီလၢကဲနီၢ် ဖျိသဲးခီၣ်ဒ်အိၣ်စံ စီၤသဲးခီၣ်ဒ်အိၣ်စံ ယၤဖိန့ၣ်, အိၣ်ဒီး မ့ၢ်ဘၣ်လီၤဒီး စီၤကကိးဖျိကကိး မ့ၢ်ဘၣ်နံၤဘ့ၣ်သိးလီၤလၢထံယၢ ဘၣ်လဲၣ် လီၤဝဲဒၣ်နီၢ် ယိသံးဝဲသးယၤ သီၣ်ခူဒးဘီလၢဂၤနီၢ်အိၣ်, ဖျိလီၤအဂံၢ်အိၣ်နီၢ်စ့အံၤ ယၤဖိန့ၣ်, ဘံၣ်နဲဘိနဲမ့ၢ် အိၣ်ဒီးဒိးဆၢနီၢ် မ့ၢ်လၢလူၤတိၤဝဲအိၣ်မ့ၢ် ဒိး မ့ၢ်စံးဝါယံၤ မ့ၢ်ဆနီၢ်လဲၣ်ဆနီၢ်လဲၣ်, ဆလၢ သီၣ်ခူဒးဘီ သီၣ်ခူစီကီၢ်, သီၣ်ခူဘိၣ်ဝ့မံ, သီၣ်ခူဖုကၠီၤသဲး, အိၣ်ဒီးသီၣ်ခူအဲၣ်စ့ဝါ, အိၣ်ဒီး ဟးမလီၤဒၣ်ပသ့လဲၣ် သီၣ်ခူ အိၣ်ဒီးသီၣ်ခူဖးဃဲၤ ဟးကိးဆၣ်ဖိတိၤ သီၣ်ခူထူကပီၤသဲး အိၣ်ဒီးသီၣ်ခူ အိၣ်ဒီးကဘီယူၤသဲး သီၣ်ခူလပူၤဒၣ် အိၣ်ဒီး သီၣ်ခူနခါမှ့သဲး ဖျိသဲးလၢကၠိနီၢ် မ့ၢ်အဒိးစံးဘှါယ့ ဒိးစံးဘှါယ့ နသံလီၤ မွဲယၤ ဘ့ၣ်သိးအသံဝဲမးသိး နသံမးမဘၢဧါ, နသံမးမကဲၤဧါ, နသံထိးမံလီၤသးမကဲၤဧါ, ယၤဖိန့ၣ် ဖျိခးဆၢလၢဖၢဖၢ လီစးအါလဲၣ်, ယၤဖိ, အိၣ်ဒီးဖျိထိးလီလီၤသး လီအသံခွဲးထူၣ်လဲၣ်, ယၤဖိန့ၣ် ပ့ၢ်ဆီၣ်အသံလၢနံၣ်သၣ်ယၤနီၢ် နသံဘၣ်ကီၢ်ကးလၢ တော်လှန်ရေး ဆဖဲးဆမး ဒဲးဘၣ်ဆိ, လၢထံၣ်ခီဆဖဲးဆမးဒဲးဘၣ်ဆိ ဖျိထိးလီလီၤသး လီအသံလၢအထူၣ်နံၣ်ထူၣ်လၢကဲအီၤ ဆဖဲးဆမးဘၣ်သံအိၣ်ဒၣ်, ဟီ အိၣ်ဒီးအတွဲဒီးစံးသၣ်နီၢ် ယၤဖိန့ၣ် စံးသၣ်လူအသံလၢထူၣ်နံၣ်ထူၣ်သၢထူၣ် ထိးလၢကဲလီၤ ကလၢာ်ဘၣ်သံအိၣ်ဒၣ်, ဟီ ထိးဃမလံၤ ပ့ၢ်ဆီၣ်အသံလၢအယၤနံၣ်ယၤဒၣ်လီၤ နမလံၤချဲးလၢ ထိးမလိာ်ဘၣ်သးလိာ် ထိးမချဲးဘၣ်သးချဲး ထိး လၢသီၣ်ဖျီၣ်လီၤဝဲသးလၢ ဆမံယၣ်သဲးလၢဖးနီၢ် နသံဘၣ်ယူၤစံ သီၣ်ခူသီၣ်နါသဲးဟီ ဆၢဆၢဆလီၤယိၤ သ့ၣ်နါဖးဒိၣ် မုၢ်ဂၤဆကၠီၤလဲလူ ဟီ လၢကူၣ်တရံးခီၣ်လၢကဲနီၢ် ကၠီၤဝဲဒၣ်လၢ ကူၣ်တရီၣ်ကါမယီၤသဲးဟီၣ်လၢကဲ ယၤဖိန့ၣ် အကူၣ်သ့ၣ်နါဖးဒိၣ်အါဆၣ်မး အဃိဒီးလၢကျိာ်တုၤ ခီၣ်လၢကဲဒီး အိၣ်ဒီး ဆဒိးဆယၤနီၢ် ဒီးအယါသးဟလီၤသံဟီ ဒီးအယါသးဟလီၤသံအံၤ ဘၣ်ဆၣ်ဝဲဒၣ်ကျိာ်တုၤ ဒီးကူၣ်တရံးအဘိၣ်ဆၢၣ်သဲးလၢဖးနီၢ် အိၣ်ဒီးစးလီၤန့ၣ် နွါဆၣ်ကိး လေးတိုင် ငါးတိုင် အိၣ်ဒီးခိၣ်နတိုင် ကိုးတိုင် သဒါကၠိ အိၣ်ဒီးဂဲၤထဲးလီၤလဲၣ် နံၣ်သိသုည နံၣ်သိတံၢ် အိၣ်ဒီးကိးစဲးခိၣ် အိၣ်ဒီးမံၣ်ကၠီအံၤ ကူၣ်နွဲတဒါကူ အိၣ်ဒီးဆၢလၢကၠိနီၢ် ဒီးဆဒိးယါလီၤသးနီၢ်အိၣ် ဟလီၤသံဒၣ်အံၤစးယၤဖိန့ၣ် အိၣ်ဒီးခမျၢၣ်သဲးလၢ အိၣ်သဲးထိးနီၢ်လၢဖးနီၢ်အိၣ် အိၣ်ဒီးအိၣ်ဝံၤဘၣ်လၢဒီးဆဖလီယၤဖိန့ၣ် မလီၤဘၣ်သးနီၢ် အယိာ်နီၢ် ဘၣ်ဆၣ်ဝဲဒၣ်လၢ ပယီၤသီၣ်နီၢ် ဂဲၤထီၣ်ဝဲဒၣ်စးလီၤထီၣ်ကျိာ်တုၤနီၢ် ကွၢ်ဝဲဒၣ်နွါဆၣ်ကိးနီၢ် ဖျိယီၤ ဖျိနီၢ် အခါယိာ် နွါဆၣ်ကိးသဲး လေးတိုင် ငါးတိုင် ခုနစ်တိုင် အိၣ်ဒီး ကိုးတိုင် အိၣ်ဒီး သဒါကၠိ စးလီၤန့ၣ် နံၣ်သိသုည နံၣ်သိတံၢ် ထိၣ်လၢကိးစဲးခိၣ်ထံယၤဖိန့ၣ် ဆီၣ်လီၤသး ဆီၣ်လီၤသးနီၢ် အခါယိာ် အသံဝဲဆပယူနီၤ မ့ၢ်အိၣ်လၢဝဲဒၣ် သင်္ကန်းညီနောင်ဒီးကူတရံးယၤဝဲန့ၣ်, သင်္ကန်းညီနောင်ဒီးကူတရံးနီၤ, မ့ၢ်ဂဲၤထီၣ်ကွၢ်လီၤဝဲဒၣ် တိၢ်နီၣ်ယံၤတကိး, ဝံၤဒီး လူအဝဲအိၣ်လၢ မြဝတီ နံၣ်ခိၣ် 50 လၢကၠိနီၤ, မစူၢ်အီၤလဲၣ်ဆၢ မညါထဲလဲၣ်ဖျိးသဲးယၤဝဲန့ၣ်, မညါထဲလဲၣ်ဝဲဒၣ် KNLA သီးပကိးသဲးနီၤ, အနီၢ်နီၢ်ဒ် ဆဒိးနီၤ မကဲနီၤဝဲဒၣ်နီၤ အလၢ်လၢ်အိၣ်ဒူဆၣ်မးလီၤယၤဝဲန့ၣ်, အလၢ်လၢ်အိၣ်ဒူမး, လၢ်နီၣ်ပူၤဒ်ဒီး ကျိာ်တုၤဒီးကူတရံးအဘိၣ်ဆၢ, စးလီၤနံၤဆၢလၢစီနီၤဒ် ဆဒိးဆယၤနီၤ အခဲအံၤခါ ဃလိာ်ဘါဒၣ်အံၤယၤပူၤဟီ, ဃလိာ်ဘါဒၣ်အံၤ လဂၤဒီးလဂၤနီၤ ဃအိၣ်ဘၣ်လၢဒီးဆဖလီၤ ဝံၤဒီး ဃမလိာ်ဒၣ်ပသံလၢအထီ ဃတဂီၢ်အိၣ်ဘၣ်သဲးလၢကၠိနီၤယၤန့ၣ် မုၢ်ဂၤနီၤ ကၠီသ့ၣ်နါဖးဒိၣ်နီၤ, နသံအိၣ်ထီၣ်ကူတရံး အနၢ်ဃိသဲးလၢဖးနီၤ တဂီၢ်အိၣ်ဘၣ်သဲးလၢကၠိနီၤ သံယၣ်ထီၣ်လီၤယၤဝဲန့ၣ်, ဝံၤဒီးမုၢ်ဂၤနီၤ သ့ၣ်နါနီၤ လီၤထံအါဝဲဒၣ် အိၣ်လၢကူတရံးသဲးနီၤ ကၠီဝဲဒီး သ့ၣ်နါနီၤ လီၤထံအါဝဲဒၣ်လၢကူတရူးကးမယီၤဟီလၢကယၤပူၤဟီ မုၢ်ဂၤနီၤယၤဝဲန့ၣ်, အကူသ့ၣ်နါဖးဒိၣ်, ဝံၤဒီးကဘီယူၤ, ဝံၤဒီးဒိ ယၤဝဲန့ၣ်, ဝံၤဒီး အသံသ့ၣ်နါဖးဒိၣ်သးအိၣ်အါဧဲ, အိၣ်အါလၢနီၢ်ဒ် ဃမလိာ်ဒၣ်ပသံလၢ ဒီးဆဒိးဆယၤနီၤ ဒီးမထီၣ်လီၤနီၤ ဃလိာ်သံအ့ယၤဝဲန့ၣ်ဟီ, လၢနီၢ်ပူၤဒ်လၢခမျၢၢ်သဲး နသံဂၢၢ်ဘၣ်ဝဲဒၣ် ဖျိးလီၤဆၣ်ဝဲဒၣ်သီခူဒၣ်ဘီ, ဆၢလၢသီခူဒၣ်ဘီနီၤ, ခမျၢၢ်သဲးကူဂၤဒံး ဘ့ၣ်သိးနသံမသံယၣ်ဘၣ်သိး, ဟီ, သီခူဒၣ်ဘီနီၤ ဖုဝဲဒၣ် အမူဒါဆၢနီၤလဲၣ် နသံသယၣ် ဝံၤဒီးဘၣ်ဆဲးဝဲဒၣ် တပ်မဟာ 6 ထၢၣ်ဘ့ဒၣ်နီၤ လုံခြုံရေးတပ်ရင်းမှူးဟီ, လုံခြုံရေးတပ်ရင်းမှူး, မူဒါထီၣ်လုံခြုံရေး ဝံၤဒီးဃမလိာ်ဒၣ်ပသံလၢ သုးက့ဘံၣ်ဘၢသုးရ့ၣ်ခိၣ်, ဃအကူးလၢစီၣ်နီၤယၤဝဲန့ၣ်, ဝံၤဒီး အဖုဝဲဒၣ်ဟီ, ထိၣ်နီၣ်ဒ်ကၤဒၣ်အံၤ မ့ၢ်ယၤ, စံၣ်, ဘၣ်ဆဲးဒၣ်လၢ ဆဒိးဆယၤ သဲးဒ်တၢ် ဝံၤဒီးလမံၤလမံၤနီၤ အဝဲမ့ၢ်ဘၣ်လံာ်ဘၣ်ထဲး မ့ၢ်ဘၣ်အီတၢ် အတၢ်ဂုၢ်အိၣ်ဝဲဒၣ်အမံၤလပၢ်ယၤဝဲန့ၣ် သီခူစီကီၢ် သီခူဘိဝ့မံသဲးနီၤ, အသံအတၢ်ဂုၢ်အိၣ်လပၢ်ဘၣ်ဆဲးဝဲဒၣ်လၢဆဒိးဆယၤသဲးလၢဖးနီၤ, အသံဝဲ ဘၣ်လူၤသီၣ်ကျဲၤဝဲဒၣ်ဆၢအမံၤလပၢ်ယၤဝဲန့ၣ်, ဝံၤဒီးသီခူဖုကၠီၤသဲး, သီခူအဲၣ်စ့ဝါသဲးနီၤ, သီခူအဲၣ်စ့ဝါဒ်မ့ၢ် အဖျိးမနံၤလၢတပ်မဟာ 6 ခိၣ်နီၤ အခါယိာ်မ့ၢ် သီခူအတၢ်ဂုၢ်ဖျိးဖျီၣ်လီၤဝဲဒၣ်အတၢ်ဂုၢ်မူဒါခူဖးဒိၣ်လၢဂၤ, လၢနီၢ်ပူၤဒ်ဃမလိာ်ဒၣ်ပသံလဲၣ် လၢနသံမလိာ်ကဲးဖးနီၤ နသံမ့ၢ်ဘၣ်အီဃူသံယၣ်, လခီၣ်ဒီးလခီၣ်, အဲၣ်စ့ဝါနီၤမ့ၢ် အထဲးအိၣ်လၢခိၣ်လဲၣ်အခါယိာ်ယၤဝဲန့ၣ်, လၢအလီၤဆၣ် လူသးလၢကၠိလီၤဆၣ်လဲၣ်ကီၢ်, သီခူဒၣ်ဘီနီၤမ့ၢ်အတၢ်ဂုၢ်အိၣ်ပသံလဲၣ်, လၢသီဆၢဖးဆမး သီခူဘိဝ့မံအတၢ်ဂုၢ်အိၣ်ဆၢနီၤလဲၣ်, ဝံၤဒီးသီခူစီကီၢ်အတၢ်ဂုၢ်အိၣ်ဆၢနီၤလဲၣ်, ဝံၤဒီးသီခူလၢပသံလဲၣ် စၢဘူၣ်သဲး ဒ်တၢ် မ့ၢ်အတၢ်ဂုၢ်အိၣ်ဆၢနီၤလဲၣ်, အသံလၢကၠိနီၤ ကီတစး ယၤဝဲန့ၣ် လၢထီၣ်ဖျိအမံၤဘၣ်ဒ်အိၣ်လၢပၢ်ဒၣ်, ဝံၤဒီးသီလၢတပ်မဟာ 7 ခိၣ်ဒ်တၢ် ဟဲမလိာ်ဒၣ်ပသံလဲၣ်, ဘၣ်ဆၣ်ဝဲဒၣ် လၢအသံအတၢ်ဂုၢ်အိၣ်သီဆၢဖးဆမးနီၤမၤဝဲလီၤ. လၢနီၢ်ပူၤဒ်လၢဆဒိးနီၤ, ဂီၤလံာ်ဆဒိးဖျိလီၤ ဂီၤလံာ်ဆဒိးယါသး, ယါသးဘ့ၣ်သိးနသံဖးသိးဘၣ် နသံ ကဲလီၤသီခူဒၣ်ဘီလၢဒိးဆၢဘၣ် အခါ ကဘီယူၤဂဲၤထီၣ်ကၠီအါလီၤဆၢန့ၣ်, ဂီၤလံာ်ဆဒိးနီၤ, နသံလၢမၤဘူၣ်ဘၣ်လၢနီၢ်သံ, မ့ၢ်ယၤ, သီခူဒၣ်ဘီ သီခူဘိဝ့မံ သီခူစီကီၢ်သဲး, သီခူ ပသံလဲၣ်, စၢဘူၣ်သဲး အမၤဝဲနံၤလီၤ. နသံလၢမၤဘူၣ်ဘၣ်လၢနီၢ်သံဘၣ်နီၤ မ့ၢ်ဝဲမၤဝဲနံၤလီၤ. မ့ၢ်ဧါ, ဖျိးထိးလီၤသးဘၣ်ကူပဖၢၣ်, ဆဒိးဆယၤဟီ လၢတပ်မဟာ 6, ထိးလီၤသးဘၣ်ကူပဖၢၣ် လီၤလူအသ့ နံၤထူၣ်သၢထူၣ်သဲး လၢကဲဆၢဖးဆမးဘၣ်သံအိၣ်ဒၣ် ဘူးလီၤနီၤ နသံအမၤဘူၣ်မၤဆၢဘၣ်သးမၤဒီး ဃသးဆံဖျံၣ်, မ့မ့ၢ်အလူၤခီၣ်ဒီးအီၤဆၢမ့ၢ်, ယၤဝဲန့ၣ် KNLA KNDO ဝံၤဒီး BGF သဲး သီပကိးသဲး ပကိးအီၤလၢသးခါဧၢ, ဟဲ, ကိးဖျီၣ်ယသ့ၣ်နါချံ, မၤဖျီၣ်အှံၤဖျီၣ်ယသ့ၣ်နါ, အဘ့ၣ်နီၢ်သူၣ်နီၢ်အိၣ်အ့ဟီ, အိၣ်အ့အခွံၣ်ယံၤအိၣ်အ့စဲး လၢနီၢ်ပူၤသံ နသံသးသီၣ်ထံအအိၣ် နသံမဒိးအီဘၣ်သး နသံမမၤဘူၣ်မၤဆၢဘၣ်သးခိၣ်, ဝံၤဒီးသီၣ်ခူလၢဂၤနီၤ အဆဲးသွဲၣ်ဒီး နသံအမီလူသး နသံထံၣ်သူၣ်, သဲးနီၤ လၢနသံသးအီနီၤ နသံမၤသံလီၤယၤဘိနီၤ နီၤလၢဒုးနီၤယၤဘိန့ၣ် လၢနသံဆသးအီအဖီခိၣ်နီၤ နသံမၤသံလီၤ. မွဲထီၣ်မဘၣ်အလူၤခီၣ်လီၤ မဘၣ်လူၤအီထံၣ်အီၤ ပှၤဆီၣ်ဘ့ၣ်နီၤသူဘ့ၣ်နီၤသူနီၤ အခွံၣ်ယံၤအိၣ်အံၤဟီ အိၣ်ဒီးအိၣ် ယၤဘိန့ၣ် မွဲလၢဃသးမီ ဃမဒၣ်အီဘၣ်သးဒီး ဃသးသးထံၣ်ဆဲးဖျံးကဲပဒုး ဒၣ်အီနံၤ ဃမမၤဘူၣ်မၤဆၢဘၣ်သးဒီး ဃသးဆဲးဖျံးကဲပဒုးမၤန့ၣ် လၢနီၢ်ပူၤသံ ဃမလီၤတၢ်ပသံလဲၣ် သ့ၣ်နါဘၣ်ဃံး သ့ၣ်နါဘၣ်လူၤကီး အခါကဲသးဘၢဂၤ ကဲသးဘၢသ့ၣ်နါအီၤ သ့ၣ်နါအီလၢပအိၣ် မ့ၢ်ဧါ မကဲသးနီၤဃဲဂၤလဲၣ် မထဲကဲ KNLA သးနီၤဃဲဂၤလဲၣ် သ့ၣ်နါဘၣ်ဃံးအိၣ် နီၢ်မခးဘၣ်သးဆၢ အခးဘၣ်သးဆၢ ဝံၤဒီး ကဲယၤဘိန့ၣ် ဘၣ်လူၤကီးသ့ၣ်နါအိၣ် မထဲကဲဘၣ်သးနီၤ အခးအီၤနီၤယၤဘိန့ၣ် နမၤ လၢနသံသးအီ အီကံလီၤသးဆသးဒုးအီ မခးဘၣ်သးဆၢကဲဘိဒုး ဝံၤဒီး ထဲနံၤလီၤယၤဘိန့ၣ် ဝံၤဒီး သ့ၣ်နါနီၤဘၣ်ဃံးအိၣ် ဝံၤဒီး ဘၣ်ကိးနီၢ်နီၢ်တၢ် ဟးအခူအနၢ် KNLA သးအခူအနၢ် ဝံၤဒီး KNDO ဝံၤဒီး လၢအသံ BDF အသံပကိးသးသဲးလၢဖးနီၤ အသံအမၤကလိာ်နီၤ ထိးစီလီၤသး ထိးနၤလီၤသး မွဲဧါ ဆဒိးလၢကဲထီၣ်ဝဲလၢနီၢ်သံဂ့ၤ အသံအလီၤနီၤ မွဲ ဟမအိၣ်ကဲမွဲ မွဲဧါ ဘၣ်လဲၣ် ဒဲမိၢ်ကၢ်လၢဘၣ်မံဝဲဆၢဆၢကျါနီၤ ဒီးကံကၠိအဲၣ်ဆဃါအဲၣ် ဝံၤဒီးဘၣ်ကူးပပၢၢ်အီဖှိၣ်အီမံၤသံဘၣ်အိၣ်ဝံၤ ဃဘၣ်လူၤယူၤလၢစံယၤဘိန့ၣ် ထီၣ်မလိၤအသး လၢနီၢ်ပူၤသံမွဲဧါ နသံဒါစူၤအ့လဂံၢ်ဘါခိၣ် ဝံၤဒီးဟးတဖုဝဲမုၣ်ခွါလၢအမၤဝဲဒၣ်တီၢ်လၢယံၤလၢကၠိ လၢနသံနဲၣ်အီၤဖျၢၣ်လၢကၠိနီၤ လံာ်ဆီထွဲဧါ မွဲဧါ မ့ၢ်ထီၣ်ကယံၤပံၤနဲၣ်ယိာ် ကယံၤပံၤနဲၣ်လဘဲယိာ်နီၤ ဟမလိၤတၢ်ပသံလဲၣ် နသံလၢဘၣ်ကတီၤဒူဒူ ဒူဒူလၢအိၣ်ဝဲလၢပံၤနဲၣ်အခါခိၣ်ဟီ နသံမဘၣ်ခူၣ်သီဂီၤသး မ့ၢ်ထီၣ်ကယံၤပံၤနဲၣ်လဘဲယိာ်နီၤ ထီၣ်နသံမဘၣ် ခူၣ်သီဂီၤသးဒူဒူနီၤလၢအိၣ်ဝဲ ဃစုတၢ်အံၤခူကျၢၢ်အိၣ်လၢပအိၣ်ယီၤ ဖျၢၣ်မၤဝဲဘၣ်ယီၤ ဖျၢၣ်ခီၣ်ဖျိထါဝဲဆၢ အဆၢဆီၣ်အဂီၢ်ဂီၢ် ဆကါဆဂဲၤအိၣ်ပသံလဲၣ် တလၢလၢနသံမလံၤ နသံအ့လၢနဲၣ်ဘၣ်ခိၣ်လံာ်ဆီထွဲလၢပံၤနဲၣ်အခါခိၣ်နီၤ ပံၤနဲၣ်အခါခိၣ်အံၤ စံၣ်ထၢဒီးယၤအိၣ်လၢပအိၣ် အယိာ်အပိာ်လၢဘၣ်ဝဲတၢ် ဃသံဒၣ်သီၣ်ဒၣ် သီၣ်ခူသီၣ်နါလၢဂၤနီၤ အဆၢသီၣ်ကျဲဂဲၤဖျုးဂဲၤဝးပသံလဲၣ် မွဲဧါ ဘၣ်ယံာ်စဲးဆၢပသံလဲၣ် ဝံၤဒီးဃဘၣ်ယူၤဒၣ်စံယၤဘိန့ၣ် ယိာ်တဖုဝဲမုၣ်ခွါသဲး အဂီၤလံာ်ဆဒိး မ့ၢ်ဖျၢၣ်ယိသံမွဲအ့ၣ်ဃီ ဖျၢၣ်လၢခးဝဲမွဲအ့ၣ်ဃီ လၢနီၢ်ပူၤသံ ပသံလဲၣ် ယကူၣ်အမဲာ်လၢဘၣ်ဝဲသီၣ်ခူစၢဘိသဲး ဝံၤဒီးသီၣ်ခူစီကီၢ် သီၣ်ခူဘိဝ့မံ သီၣ်ခူဘိဒၣ်ဘီ ဝံၤဒီးသီၣ်ခူ ဝံၤဒီး တၢ်မဟးဆီၣ် တၢ်ယံၤကူဘဲဒံး သီၣ်ခူပၣ်ကူဂၤဒံးလီၤ အအါဒံးအစးနီၤယၤဖိန့ၣ် မူဒါခူသဲးပၣ်ကူဂၤဒံးလီၤ ဝံၤဒီးဃမလီၤဒၣ်ပသံလဲၣ် ဆမး ဘၣ်ကူနီၢ်နီၢ်သံမၤဖျိအမဲာ်အီၤ ဘၣ်ကူနီၢ်နီၢ်လၢမၤဖျိအမဲာ်ဝဲသံအိၣ်လၢပအိၣ်ယၤဖိန့ၣ်ဟီ အနီၢ်လၢဒုးအသံဘၣ်သံယၤန့ၣ် မုၢ်ဂၤဒံး မွဲဧါနသံလီၤလၢ ဖျၢၣ်မ့ၢ်ယိသ့မုၢ်ဂၤလံာ်ပျီကဲထီၣ်ကၠီၣ်ဆၢဒၣ် ကဲထီၣ်ကၠီၣ်ဆဖူဆလံၤသဲးနီၤ ကဲထီၣ်ကၠီၣ်ဆဖူဆလံၤသဲးနီၤ ဃမလီၤဒၣ်ပသံလဲၣ် ကဲထီၣ်ကၠီၣ်အါဝဲယၤဖိန့ၣ် ကဲထီၣ်ကၠီၣ်အါလဲၣ် ဝဲဘျီဂီၤလံာ်ဘျူၤဟးစခီနီၤ ဘၣ်သိၣ် ဝံၤဒီး သ့ၣ်နါကျိာ်သ့ၣ်နါချံသဲး မ့ၢ်လၢဃွဲးသဲးသူၣ်လီၤယၤဖိန့ၣ် ကဲထီၣ်ကၠီၣ်ဝဲဒၣ်နီၤ နီၢ်နီၢ် ဃမလီၤဒၣ်ပသံလဲၣ် လီၤထံလၢဘါအူသးဒီး ဘျူၤဟးဘါ လီၤထံလၢဆကျိာ်သဲးလၢဘါနီၤ ဖျၢၣ်မၤနံၤဝဲဒၣ်သံအိၣ်စံယၤဖိဟီ လၢနီၢ်ပူၤသံမ့ၢ်လၢ ဆၢ ဒီးမယိသ့သဲးနီၤ အနီၢ်လၢဒုးနီၤ ဝံၤဒီး ဖျၢၣ်ထိးထါဝဲလဲၤမၤအိၣ်နီတဂၤဒၣ် မ့ၢ်ဧါ လၢမကဲဒူဧါ မကဲပံၣ်ဧါ မဆိဒီဧါ မဆါနီၤဧါနီၤ ဘၣ်အခိၣ်ယူၤသးလၢ ဆအိၣ်သးယၤဝဲန့ၣ် လၢသီၣ်ကလိာ်သံ သီၣ်လိာ်ဟၢလီၤ သီၣ်ခါအီၤဒံးတၢ်ဖျီၣ်လီၤသး လၢဆဒိးဆယၤကျါ ထိၣ်ထိၣ်ဂၤဂၤဒံး မ့ၢ်ဧါ ထီၣ်ဃမလိာ်ဘၣ်သးအိၣ် လိာ်လီၤမ့ၢ်ဘၣ်န့ၣ် လၢခဲအိၣ် ဝံၤဒီးလၢနသံမလိာ်ဆၣ်သီၣ်ခူသီၣ်နါသဲးလၢဖးနီၤ ဝံၤဒီးနသံမလိာ်ဂၤဂုာ်သဲးနီၤ အဃုသံယၣ်ထါဝဲထံဆး လၢနသံနဲၣ်အီဖျၢၣ်သဲးလၢဖးနီၤ ဝံၤဒီးဖျီၣ်လီၤသး ဘ့ၣ်သူၣ်သီၣ်ခူဒၣ်ဘီသဲးအိၣ်ယၤဧါ, ဖျီၣ်လီၤသး ဘ့ၣ်သူၣ်သီၣ်ခူစီကီၢ်သဲးအိၣ်ယၤဧါ, ဘ့ၣ်သူၣ်သီၣ်ခူစၢဘိသဲးအိၣ်ယၤဧါ, ဘ့ၣ်သူၣ်သီၣ်ခူဘိဝ့မံသဲးအိၣ်ယၤဧါ, ဃမဘၣ်လူၤယူၤယၤဝဲန့ၣ် လၢနီၢ်ဘူးသံအသံဝဲနီၤ, နံၤဝဲဒၣ်လၢအဖီလာ်လၢဆီ, လၢအဖီၣ်ခူခိၣ်ဖျိးဖးဒူသဲး, အစံးစ့ၣ်စၢၤနီၤ အသံဝဲလီၤခန့်သဲးလဖးနီၤအိၣ်, ဖျိးဖးဒူသဲးလဖးနီၤအိၣ်, နသံမဘၣ်ယူၤစူးပျီအံၤယၤဝဲန့ၣ် မလိာ်ဘၣ်သးနီတဘ့ၣ်သုလီၤဟီ, ဂီၤလံၣ်ဆၢဒီးနီၤ မုၢ်ဂၤနီၤ, ဟးမလိာ်ဒၣ်ဒ်လဲၣ် မ့ၢ်လၢဆၢဒီးသဲးနီၤ, အကဲနီၤ ကဲအိၣ်လၢကဲဘၣ်လၢနီၤဒ် ခးထီၣ်လူသးလီၤ, ခးထီၣ်လူသးလီၤနီၤ, မုၢ်ဂၤနီၤအိၣ်, အဃိဒီးကဘီယူၤဂဲၤကၠီအီၤစၢၤနီၤအိၣ် လၢ KNLA KNDO သဲး သီးပကိးသဲးလဖးနီၤ နံၤဝဲဒၣ်ဆပူဆလံၤလနီၤယၤဝဲန့ၣ်, မလိာ်ဘၣ်သးနီၤ, အနံၤဝဲဒၣ် ဆပူဆလံၤသဲးလၢကၠိနီၤ အသံလံဒီးအသံကဆါလီၤယၤဝဲန့ၣ် မအီလဲၣ်အသံ, အသံလံဒီးအသံကဆါ အအီလဲၣ်အသံနီၤ အသံဆဘိဒီးအသံဆကီးအံၤလီၤယၤဝဲန့ၣ် အိၣ်သးဝဲဒၣ်ဘ့ၣ်နီၤသိး, မ့ၢ်လၢ သ့ၣ်ညါအံၤနီၤဟီနီၤ, ဘၣ်လဲၣ်ဆၢဒီးဆၢယၤသဲးနီၤ, ဟးဆိကမိၣ်ကဲအီၤလၢသံလၢၤဘၣ် ကဲအီၤလၢသံလၢၤဘၣ်မ့ၢ် လူကူတရၢအခါယိာ်ကျိာ်တုၤဒီး 97 အထံ, လူ 545 ဒီး 97 အထံနီၤ, ဆံးကျၢၤသးနံၤအီၤ, ဆံးကျၢၤသးနံၤနီၤ, မဆူၣ်အီၤလဲၣ်ဝဲဒၣ်, ဝံၤဒီး အစပသး, အစပသးနီၤ, လၢသ့ၣ်ညါအံၤနီၤဖီၣ်ခိၣ် သ့ၣ်ညါအံၤနီၤဒီး မြဝတီအဘိၣ်ဆၢအိၣ်ဝဲဒၣ် န့ၢ်ခိၣ်ငါတဖျၢၣ်ဒၣ် န့ၢ်ခိၣ်ငါသီးလ့ၣ်ဃီဒီး စကစ သီးလၢန့ၢ်ခိၣ်ငါဟီလၢကဲ မဆူၣ်အီၤစၢၤ, လူကူတရၢမ့ၢ်ဂဲၤထီၣ် ဆူၣ်အီၤစၢၤနီၤ, ဆၢဒီးဆၢယၤနီၤ ကဲထီၣ်ဝဲဒၣ်အလၢလၢအီၣ်ဒူယၤဖိဃီ, လၢနီၢ်ဘိၣ်သံ ကအိၣ်ဆၢလၢနဲၣ်နီၤသံ, မ့ၢ်ဧါ ဃမဘၣ် အိၣ်ဒီးဆၢဖလီယၤဖိန့ၣ် ဝံၤဒီးလၢ ကူတရၢဒီး ကျိာ်တုၤ, ကူတရၢဒီးကျိာ်တုၤဃီဒီး, ဒီးဆၢဒီးဆၢယၤဃီဒီးတၢ်, ဒ်လၢအိၣ်ဘၣ်နီၣ်ဂူာ် ဟလီၤသံအ့ၣ်ယၤဖိန့ၣ်, ဟလီၤသံအ့ၣ်လၢ မအိၣ်မုၢ်နံၤမုၢ်သီၣ်နီၤ ဟလီၤလၢၤဘၣ်ဘၣ်ဘ့ၣ်နီၣ်သုဃီ, ဟလီၤလၢၤဘၣ်ဘၣ်, လၢနီၢ်ဘိၣ်သံအခါအၢ မ့ၢ်ယၤ ကၠီၣ်လါလီၤကျီဆၢပံၤပံၤလံၤအိၣ်ယၤဖိန့ၣ် ထီၣ်ကူတရၢသဲးနီၤ, လၢမ့ၢ်ယၤ, လၢမ့ၢ်ယၤလံၤအိၣ်ထီၣ်နွါဆၣ်ကိးသဲးနီၤ, မ့ၢ်ယၤ လ့ဒၣ်ငါဒၣ်သဲးနီၤ လံၤအိၣ်ထီၣ်နီၤ လံၤအိၣ်ယၤဖိန့ၣ်, လံၤအိၣ်ဝဲဒုးစကစကျါနီၤ, လံၤအိၣ်ထီၣ် နွါဆၣ်ကိးသဲးထီၣ် လ့ဒၣ်ငါဒၣ်သဲးနီၤ, ဝံၤဒီးအမ့ၢ်ဆၢဒီးလၢကဲဝဲခိၣ် လံၤအိၣ်ထီၣ်နီၤယၤဖိန့ၣ်, အနီၢ်နီၢ်အ့စ့လီၤ အခါကါလဲၤလူၤဝဲယၤဖိန့ၣ်, ဝံၤဒီးကူတရၢဒီးကျိာ်တုၤသဲးနီၤ, ဟးမလိာ်ဒၣ်မ့ၢ်လၢ လဲၤကါသဲးနီၤ လဲၤလူၤဝဲယၤဖိန့ၣ်, လၢ သီးကါသဲးနီၤ ဝံၤဒီးစကစသီးကါသဲးနီၤ လဲၤလူၤလီၤ, အါဒဲးအစးနီၤ လဲၤလူၤလီၤယၤဖိန့ၣ်ဟီ အီခိၣ်ယူၤယၤဖိန့ၣ်, ယတပူၤဝဲမုၢ်ခွါသဲးဟီ, ဆၢဒီးအကဲဝဲဒၣ်နီၤ ဟးမလိာ်ဒၣ်သဲးစးဝဲဒၣ်ထီၣ် ကျိာ်တုၤ, ကျိာ်တုၤဖီၣ်ခိၣ်နီၤ ထုးထီၣ်ကူတရၢ, ကူတရၢအဖီၣ်ခိၣ်ဃီ, စးလီၤဝဲဒၣ် အစပသးနီၤ ထုးလၢသ့ၣ်ညါအံၤနီၤယၤဖိန့ၣ်, နီၤ ထုးနီၤနီၤ, ဆၢဒီးနီၤ အကဲဝဲဒၣ်နီၤ မကဲထီၣ်နီၤလီၤယၤဖိန့ၣ်, အခါအၢဆၢမး ဂဲၤထီၣ်သီအီၤသးအါနီၤ, ဂဲၤထီၣ် ဝံၤဒီးပယီၤသီနီၤ ဂဲၤထီၣ်သီအီၤသးအါယၤန့ၣ်, အီခိၣ်ယူၤလဲၣ်ဆၢအိၣ်သး, မ့ၢ်မမၤလဲၤသးပသံလဲၣ် ဝံၤဒီးမ့ၢ်မဆိလီၤမဆါလီၤ, ဝံၤဒီးမ့ၢ်မထီဧါ မ့ၢ်မထီနီၤ ဟန့ၢ်အီၤသံ, ယၤဖိန့ၣ်, အိၣ် အဒူဒီးအပံၣ်နီၤ မအိၣ်နီတထံၣ်ယၤ, အဒူဒီးအပံၣ်မအိၣ်နီတထံၣ်ယၤန့ၣ် အမ့ၢ်လၢ ဂီၤလံၤဃီသံတၢ်, ဆၢဒီးဂုၤဒၣ်အံၤဟီ, ဆၢခးလိာ်သးဂုၤဒၣ်အံၤ, ဝံၤဒီးမ့ၢ်မုၢ်နံၤမုၢ်သီၣ်ဃီသံတၢ် ကသံယၤဒၣ်အံၤယၤဖိန့ၣ်, လၢနီၢ်ဘိၣ်သံလၢယကူၣ်အီၤသဲး ဆလီၤသဲးလဖးနီၤ, ယထံၣ်သိးမုၢ်ခွါသဲး, ဝံၤဒီးဟးတဖုဝဲသဲး ဝံၤဒီးမ့ၢ်ယၤလၢနသံအိၣ်ဘၣ်သဲးလဖးနီၤအိၣ် ဆၢဒီးနီၤဂုၤဒၣ်အံၤဟီ, မ့ၢ်လၢမုၢ်နံၤမုၢ်သီၣ်နီၤ ဟလီၤဘၣ်ဒၣ်အံၤ ပလဂၤဒဲးလဂၤ ပအိၣ်ဘၣ်လၢဒဲး ဆၢဖလီၤကူဂၤကူဂၤဒံးစးယၤဖိန့ၣ်, ဘ့ၣ်သုလီၤကူဂၤဒံးအိၣ်ဆူၣ်လၢစး